ကဲ ဟါလၢအဂ့ၤ ဒီပုၢ်ဒီဝဲၢ် ကိးဂၤဒဲး အိၣ်ဆူၣ်အိၣ်ချ့မ့ၢ်နီၤ. တဟါညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤလီၤ. တၢ်ကစီၣ်တၢ်ဂ့ၢ်တၢ်ကျိၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤဒုးကမ့ၢ်ဝဲဒၣ်နီၤ, တၢ်ကစီၣ်ဒုး ယကဒုးစဲးအီၤတပူၤဃီလီၤမ့ၢ်နီၤ. အခီပညီန့ၣ် တၢ်ဂ့ၢ်ကဲထီၣ်သးလၢ အဝဲသုးက့ဃုတၢ်ပၢဟီၣ်ကဝီၤလၢအဝဲကဲဝဲဒၣ်နီၤ, အဝဲ KNU KNLA ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် အဝဲ KNLA သုးက့နီၣ်ဂံၢ် 6 သုးရ့ၣ် 27 တီခိၣ်ရိၣ်မဲဝဲဒၣ် အဝဲတီနီၣ်သုးကျိၤတဘိ လၢပၣ်ဃုာ်ဝဲဒၣ်ဒီး သိၣ်မှံၤသုးပာ်ဖှိၣ်သ့ၣ်တဖၣ် အတၢ်လဲၤခးဝဲသုးမီၤစိရိၤ တၢ်လီၢ်ဒီးကျိဖးဒိၣ်မ့ၢ်နီၤ, လၢအဝဲသုးမီၤစိရိၤလၢအိၣ်ဆီလီၤသးလၢ တလၢၤကီၢ်စဲၣ် ယ့ကီၢ်ဆၣ်ပူၤဟီၣ်ကဝီၤသ့ၣ်တဖၣ်လၢအမ့ၢ်ဝဲဒၣ်သုးမီၤစိရိၤအသုးရ့ၣ် 584 ဒီး 591 တၢ်ဂ့ၢ်တခါန့ၣ်နီၤ, ယဆိကမိၣ်ဒီးဒီပုၢ်ဒီဝဲၢ်တနီၤနီၤဒီးကသ့ၣ်ညါထွဲဒီးကနၢ်ပၢၢ်ဝဲအိၣ်လံ. ဘၣ်ဆၣ်သနာ်က့န့ၣ်နီၤ, မ်ကန့ၣ် ယဘိကပာ်လီၤတၢ်ဂ့ၢ် ဘၣ်ဆၣ်သနာ်က့ခီဖျိယဟးမ့ၢ်နီၤ, ယလဲၤတခွဲညါ, လဲၤတခွဲညါဒီး တ့တနံၤကျဲညါအံၤနီတဘ့ၣ်ဘၣ်. သနာ်က့ယဟးက့ၤဒီး အဝဲယက့ၤကွၢ်ဒီးတၢ်ဂ့ၢ်န့ၣ်နီၤ တၢ်က့ၤကွဲးထံဝဲလီၤတံၢ်လီၤဆဲးဒီးနီၤ, အဝဲတၢ်ကစီၣ်ဒုးပကပာ်ဖျါအီၤဒ်တၢ်ကွဲးဝဲအတီအလိၤလီၤမ့ၢ်နီၤ. ဘၣ်မနုၤအဃိလဲၣ်, ခီပညီန့ၣ် တၢ်ဂ့ၢ်ပိာ်ထွဲအသးန့ၣ် ခံခီခံကပၤလၢ နၤခးသးဒီးယၤခးသးကျိဖးဒိၣ်န့ၣ် ကမျၢၢ်တၢ်ဘၣ်ဒိအိၣ်ထီၣ်ဝဲခံပၤလၢာ်မ့ၢ်နီၤ, လၢတၢ်ကျိဖးဒိၣ်အဃိတခါ, ဒီးတၢ်ကစီၣ်လၢပိာ်ထွဲထီၣ်ကဒီးအသးစ့ၢ်ကီးန့ၣ် မ့ၢ်ဝဲဒၣ်လၢ ဖဲဒူပျၢ်ယၤကီၢ်ရ့ၣ် သုးက့ဃုစ့ၢ်ကီးလီၤ, လၢအမ့ၢ်ဝဲဒၣ်ဝ့ၢ်ရီကီၢ်ဆၣ်နီၤ, ဝ့ၢ်ရီကီၢ်ဆၣ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ချၢၣ်တခိတၢ်နီၤ, အတၢ်လီၢ်ဖဲဖဲန့ၣ် သဝီဖဲဖဲန့ၣ် မီၤစိရိၤသုးဟဲနုာ်လီၤကဒီးလံ တုၤလီၤကဒီးအဃိ သဝီဖိတဖၣ်စးထီၣ်ဃ့ၢ်ကဒီးတၢ်ဂ့ၢ်ပိာ်ထွဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ အဝဲကဲဒၣ်မီ အတၢ်ကစီၣ်တၢ်ဂ့ၢ်တၢ်ကွဲးတခါ ဒီးလၢဟါလီၤခီဒီးယက့ၤကွၢ်ထံဒီးပပာ်ဖှိၣ်ကဒါဝဲဒၣ်ဒီး အဝဲဒၣ်ပသ့ၣ်ညါဝဲဒၣ်လၢ ဆွ့ပံမ့ၢ် အတၢ်ကစီၣ်ပာ်ဖှိၣ်ဃုာ်မ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ် အဝဲ ယဖးဝဲကယီကယီဒီး အဝဲတၢ်ဘၣ်ထွဲအလီၤတံၢ်ဝဲဒိၣ်တစဲးမ့ၢ်နီၤ. တၢ်ကဲထီၣ်သးခီၣ်ထံးခီၣ်ဘိန့ၣ် န့ၣ်ဒ်အံၤမ့ၢ်နီၤ, အဝဲဒၣ်ဖဲလါ September 12 သီ 2023 အနံၤန့ၣ် သနာ်က့တၢ်ဂ့ၢ်တၢ်ကျိၤဘၣ်တၢ် post လီၤလၢ လါ September 13 သီအနံၤမ့ၢ်နီၤ. ဒီး 2023 နီၤ အဝဲသုးမီၤစိရိၤလၢအမ့ၢ်ဝဲ စကခ 19 စကခ ဆယ့်ကိုး နီၤ လက်အောက်ခံမ့ၢ်နီၤ စုဒုၣ်စုတီၤဖီလာ် ခမရ 584 အသုးရ့ၣ် ဒီး 591 အသုးရ့ၣ် လၢအအိၣ်ဆီလီၤသးလၢတလၢၤကီၢ်စဲၣ် ယ့ကီၢ်ဆၣ်အပူၤဖဲဖဲန့ၣ်မ့ၢ်နီၤ, လၢအအိၣ်ဝဲဒၣ်ဖဲ ကၠီ ကီးဒၣ် ကၠီက့ယွၤမ့ၢ်နီၤ, ကၠီက့ယွၤဖဲဖဲန့ၣ် ကၠီသဝီဖဲဖဲန့ၣ် ကိးဝဲဒၣ်ဖဲန့ၣ် အသုးရ့ၣ်အတၢ်ဆီလီၤသးတဖၣ်အံၤန့ၣ် KNU KNLA သုးရ့ၣ် 27 အသုးပာ်ဖှိၣ်ကရူၢ် လၢပာ်ဖှိၣ်ဃုာ်သကိးလိာ်သးလၢကိးလိာ်သးလၢတီနီၣ်သုးကျိၤ အဝဲသ့ၣ်လဲၤခးဝဲဒီးကျိဖးဒိၣ်မ့ၢ်နီၤ, ခးဝဲသုးမီၤစိရိၤန့ၣ်ဒီးကျိဖးဒိၣ်, ဒီးတၢ်စးထီၣ်ခးဝဲသုးမီၤစိရိၤန့ၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်, ဒီးတၢ်ခးဝဲကျိဖးဒိၣ်န့ၣ် တံာ်တာ်ဝဲ 15 မံးနံး, ဒီးဖဲန့ၣ်ပသ့ၣ်ညါဝဲဒၣ်လၢ KNLA အဝဲအသုးကျိၤလၢတီနီၣ်သုးကျိၤန့ၣ် ခးဝဲဒၣ်ဒီး 81 မမ အံၤ, ခးဝဲဒၣ် 60 မမ အံၤဒ်န့ၣ်မ့ၢ်နီၤ, ခးဝဲဒၣ်တံာ်တာ်ဝဲ 15 မံးနံး, တၢ်ခးဝဲတၢ် 15 မံးနံးအတီၢ်ပူၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢမ့ၢ်နီၤ တၢ်ခးလီၤကျိဖးဒိၣ်တဘျီဝဲအံၤန့ၣ် သုးမီၤစိရိၤလၢအမ့ၢ်ဝဲဒၣ် အဝဲ ခမရ 591 အသုးရ့ၣ်မ့ၢ်နီၤ, ခီပညီန့ၣ် အိၣ်ဝဲဒၣ် 584 ဒီး 591 သုးရ့ၣ်ခံဘ့ၣ်န့ၣ် 591 အသုးရ့ၣ်ဟီဒုန့ၣ် အသုးရ့ၣ်ခိၣ်ခံန့ၣ် သံဝဲဒၣ်တဂၤ, ဒီးအသုးယဲၢ်ခိၣ်ခံသံဝဲဒၣ်တဂၤ, ဒီးအသုးဖိန့ၣ်သံဝဲဒၣ်တဂၤ သံဃုာ်ဒီးသုးဖိ အဝဲသုးဖိသုးမါတဂၤစ့ၢ်ကီးမ့ၢ်နီၤ, သုးဖိအမါသံဝဲဒၣ်ခဲလၢာ်ခဲဆ့လွံၢ်ဂၤန့ၣ်လီၤ. ဒီးတၢ်သ့ၣ်ညါဘၣ်စ့ၢ်ကီးဝဲဒၣ်လၢ ဖဲသုးမီၤစိရိၤ ခမရ 591 အသုးရ့ၣ် အသုးလၢအကျါန့ၣ် ဘၣ်ဒိစ့ၢ်ကီးဝဲဒၣ်နွံဂၤန့ၣ်လီၤ. မ့မ့ၢ်လၢသုးမီၤစိရိၤ ခမရ 584 အသုးရ့ၣ်တကပၤဟီဒုန့ၣ် တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးဟီဒုန့ၣ် တၢ်ဃိထံဝဲဒၣ်ဘၣ်ဖၢဒံးန့ၣ်လီၤ. ဒီးလၢပသ့ၣ်ညါဝဲဒၣ်တၢ်လဲၤခးဝဲဒၣ်ကျိဖးဒိၣ်ဘျီဝဲအံၤန့ၣ် ကျိဖးဒိၣ်ချံသ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢကိးဝဲဒၣ်လၢ အဝဲဒၣ်ဖဲဖဲတလၢၤကီၢ်စဲၣ်အပူၤလၢအမ့ၢ်ဝဲဒၣ်ကၠီသဝီ, ဒီးလီၤဝဲဒၣ်လၢသုးမီၤစိရိၤ ခမရ အဝဲ 584 သုးကရၢပူၤ လီၤဝဲယ့ၣ်, ဒီး 591 အသုးကလၢၤပူၤဒီးလီၤဝဲယ့ၣ်, ဒီးလီၤဝဲသုးကရၢပူၤဒီး ကျိဖးဒိၣ်ချံတနီၤနီၤန့ၣ် လီၤတဲာ်တတုၤလၢသုးကရၢပူၤဘၣ်, လီၤတဲာ်ဝဲလၢ သဝီပူၤ, ဒီးတဘူးတယံၤဒီးသဝီဖိအိၣ်ဖဲန့ၣ်အဃိဒီး သဝီဖိဘၣ်ဒိဝဲယဲၢ်ဂၤစ့ၢ်ကီးန့ၣ်လီၤ. သဝီဖိဘၣ်ဒိဝဲဒၣ်ယဲၢ်ဂၤအံၤန့ၣ် အပိာ်မုၣ်လွံၢ်ဂၤဒီးပိာ်ခွါတဂၤ, ဒီးတၢ်သ့ၣ်ညါဝဲဒၣ်လၢသးစၢ်မုၣ်ခံဂၤ, ဒီးအသးပှၢ်မုၣ်န့ၣ်ခံဂၤ, ဒီးပိာ်ခွါတဂၤ, ဒီးသဝီဖိလၢအဘၣ်ဒိအီၤဒုန့ၣ် မ့ၢ်ဝဲဒၣ် အဝဲဒၣ် ကိးဝဲဒၣ်မၣ်ခ့ၣ်သံအူ န့ၣ် အဘၣ်ဝဲဒၣ်မၣ်ခ့ၣ်သံအူအီၤဒုန့ၣ် အဘၣ်ဝဲဒၣ် အစုဆၣ်ခံတစဲး လိၤလိၤလီၤ အဝဲတဲလိၤလိၤနီၤ တၢ်နာ်က့အသ့ၣ်တၢ်ဂီၤန့ၣ်အိၣ် ခီဖျိလၢပယီၤန့ၣ် တီၢ်တံၢ်ဝဲဒီးပယီၤတစ့အဃိန့ၣ် ပတဟံးန့ၢ်တၢ်ဂီၤဘၣ်. ဘၣ်ဝဲဒၣ်စုဆၣ်ခံတစဲး တၢ်ယကွၢ်အတၢ်ဂီၤ အတၢ်ဘၣ်ဒိဒိၣ်လီၤမံၤဒီး ဒီးဒုန့ၣ် မ့မ့ၢ်လၢ မၣ်စံဝ့အီၤန့ၣ်န့ၣ် အဘၣ်ဝဲဒၣ်အစုနၢဖိဖဲဖဲအံၤန့ၣ် အတၢ်တဲာ်တစဲးလီၤ ဘံန့ၢ်အီၤဒီး အဝဲဒၣ်နၤကျၣ်စ့မ့ၢ်နီၤ. ဒီးမ့မ့ၢ်လၢအဝဲသးစၢ်မုၣ်ဝဲခံဂၤန့ၣ် ခိၣ်သၣ်ဃံဘၣ်ဒိဝဲဒီးကျိဘၣ်ဒိခံ, ဒီးအပိာ်ခွါတဂၤလၢအမံၤမ့ၢ်ဝဲဒၣ်သးနံၣ်ဝဲဒၣ် 56 နံၣ် ကိးလၢဆံးအီၤတဂၤန့ၣ်အီၤဒ်န့ၣ် ဘၣ်ဒိဝဲဒၣ်နၤတစဲး. အဝဲန့ၣ်မ့ၢ်ဝဲဒၣ် တီနီၣ်သုးကျိၤတၢ်ခးဝဲကျိဘၣ်ဒိအဃိန့ၣ် သုးမီၤစိရိၤတၢ်သံတၢ်ပှၢ်အိၣ်ဒီးကမျၢၢ်တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ် အဖီခိၣ်ဝံၤအလီၢ်ခံန့ၣ် ဖဲတၢ်ခးမီၤစိရိၤသုးဝံၤအခါန့ၣ် မီၤစိရိၤအသုးသ့ၣ်တဖၣ်န့ၣ် လၢအအိၣ်ဝဲဒၣ်ဖဲ အဝဲ ကၠီကၠ့ယွၤအပူၤဖဲန့ၣ်မ့ၢ်နီၤ, က့ၤလၢအမ့ၢ်ဝဲဒၣ်သုးမီၤစိရိၤ ခမရ 584 ဒီး 591 အသုးရ့ၣ်သ့ၣ်တဖၣ်န့ၣ် က့ၤခးကဒါဝဲဒၣ် ကျိဘၣ်ဒိလၢသဝီအချၢ လၢသဝီအဂၤသ့ၣ်တဖၣ်ပူၤန့ၣ် ခးဝဲဒၣ် 81 မမ န့ၣ် သၢဖျၢၣ်, 60 မမ န့ၣ် ယဲၢ်ဖျၢၣ်, ဒီးမီထးဖိန့ၣ် 30 န့ၣ်လီၤ. ဝံၤနီၤ ဘၣ်ဒိကဒါဝဲဒၣ်သဝီဖိလၢသဝီအဂၤန့ၣ် ဃုဂၤ, တုၤဒၣ်လဲာ်လၢတၢ်သံတၢ်ပှၢ်ပတီၢ်အိၣ်တုၤဝဲဒၣ်သံဒီးမူပှဲၤသိး, ဘၣ်ဆၣ်သနာ်က့တၢ်တကိးဖျါမံၤဘၣ်နီၤ ဘၣ်ဒိဝဲဒၣ်ဃုဂၤစ့ၢ်ကီးန့ၣ်လီၤ. အဝဲဒၣ်က့ၤခးလီၤဝဲလိၤလိၤသဝီပူၤလီၤပယီၤဒုး, သနာ်က့လၢပှၤက့ၤပှၤခးပယီၤမုၢ်ဂီၤဒုးဒီး ခီဖျိလၢမီၤစိရိၤန့ၣ် ဆီလီၤစခါဒီး ကျိဘၣ်ဒိချံတၢ် 15 မံးနံးတီၢ်ပူၤဒုး နမ့ၢ်ပျၢ်နီၤ, ခီပညီ အစဲးကး 10 ဖျၢၣ် အစဲးကး 10 ဖျၢၣ် မ့ၢ်ခးဒ်န့ၣ်ဒုး အဝဲဒုးလွဲၢ်ဘျုးလၢယၤယံမ့ၢ်နီၤ, ပှၤသဒၣ်လီၤဒီး အဝဲဒၣ် ဒ်န့ၣ်အသိးစ့ၢ်ကီး တၢ်ဒုးတၢ်ယၤကတီၢ်ဒုး တၢ်တခါအံၤဒုး ပကတဲလၢ အဝဲဒၣ် KNLA တၢ်ကမၣ်စ့ၢ်ကီးတမ့ၢ်ဘၣ် ခီပညီလၢ အဝဲပှၤခးမီၤစိရိၤဒီးမ့ၢ်နီၤ သဝီဖိန့ၣ်ဒီးကြၢးဘၣ်ပလီၢ်သး ဒီးလၢအပူၤကွံာ်န့ၣ် ပှၤတဲပလီၢ်ဘၣ်လံမ့ၢ်ဧါ, တၢ်လီၢ်ဟီၣ်ကဝီၤလၢမ့ၢ်အိၣ်ဘူးဒီးသုးမီၤစိရိၤန့ၣ် သုတမၤဘူးတဂ့ၤနီၤ, အဃိဒီးနၢ်တီၢ်ယၤသ့လၢကျီလၢကျါ တကနၣ်ဝဲဘၣ်ဒီး ဘျးဝဲန့ၣ်မ့ၢ်ဧါ, အဝဲန့ၣ်အီၤဒုးဒီး တၢ်လၢကမျၢၢ်န့ၣ် အဝဲ လၢအနၢ်လိၤဒူၣ်န့ၣ်လိၤလီၤ လၢဘၣ်ကတိၤဒူၣ်န့ၣ်ဘၣ်ကတိၤလီၤမ့ၢ်နီၤ, အဃိတၢ်န့ၣ် ပှၤဟ့ၣ်ပလီၢ်ဘၣ်ဖးယံာ်လံဒီး တုၤလၢပှၤခးလီၤဒုးဒီး တလံၤတပျၢ်ဒီးဘၣ်ဒိအိၣ်ဝဲစ့ၢ်ကီးမ့ၢ်နီၤ, တၢ်မ့မ့ၢ်လၢမီၤစိရိၤဒုးလူၤယါဝဲသ့ၣ်လိၤလိၤလီၤမ့ၢ်နီၤ. ဒ်လဲၣ်ဒ်လဲၣ်ဒီး ပကလဲၤကဒီးဝဲဒၣ်တၢ်ကစီၣ်လၢအဝဲပိာ်ထွဲထီၣ်ကဒီးသးလၢအလီၢ်ခံတခါမ့ၢ်နီၤ. တၢ်ကစီၣ်ပိာ်ထွဲထီၣ်ကဒီးသးအီၤဒ်န့ၣ် လၢအမ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ဝ့ၢ်ရီကီၢ်ဆၣ်မ့ၢ်နီၤ, ပယီၤဒုးကိးဝဲဒၣ်လၢ ကၠဲးစ့ၣ်ကၠံလီၤ, အဝဲတၢ်ပၢလီၤမ့ၢ်နီၤ, သနာ်က့န့ၣ် ဝ့ၢ်ရီကီၢ်ဆၣ် လၢပကညီအိၣ်တပၤန့ၣ် ဝ့ၢ်ရီကီၢ်ဆၣ် ဝ့ၢ်ရီကီၢ်ဆၣ် နိၣ်တကီ နိၣ်တကီလီၤမ့ၢ်နီၤ, ဝ့ၢ်ရီကီၢ်ဆၣ်လၢအမ့ၢ်ဝဲဒၣ် ချၢၣ်တၢ်ခိတၢ်အံၤမ့ၢ်နီၤ, သဝီကရူၢ်လၢအမ့ၢ်ဝဲဒၣ် KNLA သုးက့ဃုတၢ်ပၢဟီၣ်ကဝီၤဖဲဖဲန့ၣ်န့ၣ် ဆၢကတီၢ်ခဲအံၤနီၤ ဖဲပူၤကွံာ်မဟါကတနံၤစ့ၢ်ကီး ဆၢကတီၢ်ခဲအံၤ သုးမီၤစိရိၤအသုးကျိၤသ့ၣ်တဖၣ်ဟဲနုာ်လီၤကဒါအဃိ ဒူဖိသဝီဖိတဖၣ်စးထီၣ်ဃ့ၢ်ကဒီးလံန့ၣ်လီၤ. တၢ်ဂ့ၢ်အံၤ သ့ၣ်ညါဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ဒူသဝီဖိလၢအဃ့ၢ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. သုးမီၤစိရိၤအသုးကျိၤတဖၣ်အံၤ အိၣ်ဝဲဒၣ်လၢ တဲဝဲဒၣ် တလၢၤကီၢ်စဲၣ်တကပၤ အိၣ်ဝဲလၢတလၢၤကီၢ်စဲၣ်လၢကိးဝဲဒၣ် ကၠဲးမယီၣ်ကီၢ်ဆၣ်ဖဲန့ၣ် အိၣ်ဝဲဒၣ်လၢမိၢ်ပံၤန့ၣ် ကၠဲးမယီၣ် အဝဲ မြို့နယ် ဖဲန့ၣ်မ့ၢ်နီၤ လၢကၠဲးမယီၣ်ကီၢ်ဆၣ်တကပၤ ဒီးအိၣ်ဝဲဒၣ်တီၤကလ့သဝီ ဒီးမုၢ်ဒိၣ်ကီၢ်ဆၣ် ဟီၣ်ကဝီၤတၢ်လူၢ်တၢ်တြီၤသ့ၣ်တဖၣ်န့ၣ် အဝဲသ့ၣ်ဟဲဝဲကျဲဖဲန့ၣ် တဲဝဲဒၣ် ဟဲဝဲဒၣ်ကျဲဖဲန့ၣ်ဒီး ဖဲန့ၣ် ဖဲလါစဲးပထ့ဘၢၣ် 12 သီ 2023 နံၣ် တနံၤဃီဖဲတၢ်လဲၤခးဝဲမီၤစိရိၤအသုးတၢ်လီၢ်မုၢ်ကီၢ်စ့ၢ်ကီးလီၤ. ဒီးန့ၣ် အဝဲသ့ၣ်န့ၣ်ဟဲနုာ်လီၤဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် ဝ့ၢ်ရီကီၢ်ဆၣ် ဒီးချၢၣ်တၢ်ကိတၢ်သဝီ ကရူၢ်သဝီတဖၣ်အပူၤန့ၣ်လီၤ. သုးမီၤစိရိၤတဖၣ်အံၤန့ၣ် နုာ်လီၤဟံးန့ၢ်ဝဲတၢ်လီၢ်ဖဲ အဝဲဒၣ် ကိးဝဲဒၣ်လၢ မြို့ဟောင်း မ့ၢ်နီၤ ဝ့ၢ်လီၢ်လံၤ ချၢၣ်တၢ်ကိတၢ် အဝဲ အသ့သဝီမ့ၢ်နီၤ ချၢၣ်တၢ်ကိတၢ် အသ့သဝီ ခီပညီသဝီလီၢ်လံၤလီၤမ့ၢ်နီၤ သဝီလၢဆံး ဒီးချၢၣ် အဝဲဒီးချၢၣ်သဝီနီၤ sorry ချၢၣ်သဝီအဆံးဒီးချၢၣ်သဝီဖးဒိၣ်အပူၤတဖၣ်န့ၣ်လီၤ. အဝဲနုာ်လီၤဝဲဖဲန့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲထီဘိ sorry နီၤ အဝဲသ့ၣ်နုာ်လီၤဟံးန့ၢ်ဝဲတၢ်လီၢ်ဖဲသဝီပူၤဖဲန့ၣ်ဒီး ထီၣ်အိၣ်ဝဲဒၣ်လၢပှၤကမျၢၢ်အဟံၣ်ပူၤ ကမျၢၢ်လၢအဃ့ၢ်တဖျၢၣ်အကစၢ်တအိၣ်ဘၣ်န့ၣ်ဟံၣ်ပူၤ ဒီးနုာ်လီၤအိၣ်ဝဲလၢကၠိပူၤ ဒီးခီဖျိလၢအဝဲသ့ၣ်ဟဲတုၤဒီးအတၢ်အီၣ်တၢ်အီသ့ၣ်တဖၣ်တအိၣ်ဘၣ် ဟးဟံးဝဲကမျၢၢ်တၢ်အီၣ်သ့ၣ်တဖၣ် ကမျၢၢ်သ့ၣ်တဖၣ်စံၣ်ကၠီၤဝဲခဲလၢာ်အဃိ အဝဲသ့ၣ် လဲၤဝဲဒၣ်လၢသုးမီၤစိရိၤအသုးပၢၤကီၢ်လၢအအိၣ်ဖဲဒၣ်ဖဲ ချၢၣ်တၢ်ကိတၢ်ဟီၣ်ကဝီၤပူၤ ပၢၤကီၢ်စခါဒီး လဲၤဟံးန့ၢ်ဝဲတၢ်အီၣ်တၢ်အီဖဲန့ၣ် လဲၤဆီလီၤသးဖဲန့ၣ်အိၣ်ဝဲစ့ၢ်ကီးန့ၣ်လီၤ. ခီဖျိလၢသုးမီၤစိရိၤဟဲနုာ်လီၤကဒီးအဃိ သဝီဖိတဖၣ်ဘၣ်ယိၣ်ဝဲဒၣ်လၢ KNLA ဒီးသုးမီၤစိရိၤတၢ်ဒုးကကဲထီၣ်ကဒီးအဃိ သဝီဖိသ့ၣ်တဖၣ်ကရီသုးသဒၢဆိအသးဒီး အဝဲပ့ၤက့ၤကၠိပ့ၤက့ၤကီၢ်ကၠိတထီၣ်လၢၤဘၣ်မ့ၢ်နီၤ ဒီးအဝဲသ့ၣ်စးထီၣ်ဃ့ၢ်ကဒီးဝဲဒၣ်လၢအဆိအချ့န့ၣ်လီၤ. ဖဲအပူၤကွံာ် လါယူၤလံ 2023 အဆၢကတီၢ်ဒၣ်လဲာ်န့ၣ် တဲဝဲဒၣ် ဖဲအဝဲဒၣ်ဝ့ၢ်ရီကီၢ်ဆၣ်ချၢၣ်တၢ်ကိတၢ်ဟီၣ်ကဝီၤပူၤန့ၣ် KNLA ဒီး KNLA စုဒုၣ်စုတီၤဖီလာ်သုးပာ်ဖှိၣ်တဖၣ်ဒီး အဝဲသုးမီၤစိရိၤဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲဒၣ်ဒိၣ်ဒိၣ်မုၢ်မုၢ်ဖဲန့ၣ်အဆၢကတီၢ်အခါ မီၤစိရိၤသုးသ့ၣ်တဖၣ်တၢ်ခးတမှံဝဲကျိဖးဒိၣ်မ့ၢ်ဂ့ၤ တၢ်ဟဲတၢၤလီၤမ့ၣ်ပိၢ်ဒီးကဘီယူၤ ဟဲခးလီၤတၢ်လၢ drone မ့ၢ်ဂ့ၤ လီၤတဲာ်ဝဲလၢသဝီပူၤဒီး ကမျၢၢ် အဝဲသဝီဖိသ့ၣ်တဖၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်တ့ၢ်ဝဲအဃိန့ၣ်လီၤ. အဃိသတးဒီးလၢတၢ်ကဲထီၣ်သး အဝဲအံၤန့ၣ်မ့ၢ်ဝဲဒၣ်လၢသုးက့ဃုတၢ်ပၢဟီၣ်ကဝီၤ လၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. အဃိသတးဒီး အဝဲဒၣ်တၢ်ကစီၣ်ဒုးဒ်တဲတ့ၢ်အသိးလီၤ မုၢ်ကီးဒုးန့ၣ် လၢတၢတပတီၢ်ဒုး ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် လၢအဝဲဒၣ် ဖဲပှၤလဲၤခးဝဲမီၤစိရိၤသုးလၢအအိၣ်ဝဲဒၣ်လၢ တလၢၤကီၢ်စဲၣ်အပူၤန့ၣ်ဒုးန့ၣ် လၢအမ့ၢ်ဝဲမီၤစိရိၤ ခမရ နီၤ ခီၣ်ချ့သုးရ့ၣ် 594 ဒီး 591 လၢအမ့ၢ်ဝဲသုးမီၤစိရိၤ အသုးဝဲၤလီၢ် 19 စုဒုၣ်စုတီၤဖီလာ်ပှၤသ့ၣ်တဖၣ်န့ၣ် တၢ်ခးလီၤကျိဖးဒိၣ်ဖဲန့ၣ် ဆၢကတီၢ်ဒုး သုးမီၤစိရိၤတၢ်သံတၢ်ပှၢ်တအိၣ် ဒီးလၢကမျၢၢ်စ့ၢ်ကီးတၢ်ဘၣ်ဒိဘၣ်ထံးအိၣ်မ့ၢ်နီၤ ခီဖျိလၢကျိဖးဒိၣ်ဒုးဒီး အဝဲလဲၤဒီးဝဲတယွ့ဒၣ်မ့ၢ်နီၤ ကွၢ်လၢကလီၤလီၤဒီးပိာ်လီၤမ့ၢ်နီၤ အဃိဒီးမီၤစိရိၤတဖၣ်က့ၤခးကဒါကျိဖးဒိၣ်အဃိ တၢ်ဘၣ်ဒိဝဲဒၣ်လၢသဝီဖိတကပၤအိၣ်ဝဲစ့ၢ်ကီးန့ၣ်လီၤ. ခံခီခံကပၤတၢ်ဘၣ်ဒိဘၣ်ထံးအိၣ်ဝဲ ဒီးနံၤဝဲန့ၣ်တနံၤဃီစ့ၢ်ကီး လၢ အဝဲဒၣ် ဝ့ၢ်ရီကီၢ်ဆၣ်အပူၤစ့ၢ်ကီးန့ၣ် မီၤစိရိၤသုးကျိၤသ့ၣ်တဖၣ်ဟဲနုာ်လီၤအါထီၣ်ကဒီးဝဲဒၣ်န့ၣ်လီၤ. အဝဲန့ၣ် တၢ်ကစီၣ်တဟါညါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ် မ့ၢ်စဲးအိၣ်ထီၣ်ကဒီးဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. OK ဒီပုၢ်ဒီဝဲၢ် ခဲလၢာ်ခဲဆ့မ့ၢ်နီၤ အဝဲ ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲး မ်သုတၢ်ဆံးတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုထီဘိမ့ၢ်ဂ့ၤ တမ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ.